နံၤလၢအဂ့ၤနီၤ, နံၤလၢအဂ့ၤကိးဂၤဒဲးလီၤ. တနံၤညါအံၤနီၤ ယဟဲအိၣ်သကိးသုန့ၣ် တမ့ၢ်တၢ်နီတမံၤဘၣ်နီၤ, အဝဲဒၣ်ပှၤသူၣ်ဂ့ၤသးဝါလၢကီၢ်ချၢတဒူၣ်နီၤ, အဆှၢန့ၢ်သုမီၤထူပှ့ၤနီၤ, အဃိသတးဒီးန့ၣ်ဒီး ယဆိကမိၣ်သးလၢ ယတတဲလၢထီဘၣ်နီၤ, ယကဖးဖျါထီၣ်ဆိပှၤလၢ အဆှၢန့ၢ်သုမီၤထူပှ့ၤသ့ၣ်တဖၣ်န့ၣ်နီၤ. အဝဲဒၣ်ပှၤသ့ၣ်တဖၣ်အံၤန့ၣ် အဝဲဒၣ်အိၣ်ဝဲဒၣ်လၢကီၢ်အမဲရကၤလီၤ, ပှၤဝံသးစူၤန့ၣ် ယသးပ့ၤနီၣ်သံကွၢ်အဝဲဒၣ်အိၣ်တၢ်ဆိးတၢ်လီၢ်နီၤ, ဘၣ်ဆၣ်သနာ်က့ မ့မ့ၢ်လၢအမံၤအသၣ်ဃီဒီးတဲကျၢၤယၤလီၤတံၢ်လီၤဆဲးလီၤနီၤ. ဆှၢဃီၤတၢ်မၤဘူၣ်ခဲလၢာ်န့ၣ် ပှၤသၢဂၤနီၤ, တိခိၣ်တဂၤန့ၣ် အမံၤဝဲဒၣ်လၢ စိငဲၤနီၤ, ခံဂၤတဂၤန့ၣ် မံၤဝဲဒၣ်လၢဆၢဆၢဝါ, သၢဂၤတဂၤန့ၣ် အမံၤဝဲဒၣ်လၢ စီၤဖုဖံနီၤ, စီၤဖုဖံ, ခဲလၢာ်န့ၣ်နီၤ က့န့ၣ် န့ၢ်ဝဲဒၣ် 97,079 ဘး ဒီး 79 စတၢၣ်နီၤ, တၢ် 79 စတၢၣ်တခါန့ၣ် ယတဒိးန့ၢ်ဘၣ်ဘၣ်နီၤ, ဒီးအဝဲဒၣ်မၢလီၤဃာ်ယၤလၢတဲဝဲဒၣ်လၢမၢဟဲဟ့ၣ်လီၤ ပှၤသုးဖိအကိၣ်ပှ့ၤနီၤ, တဂၤန့ၣ်ခံပီခဲလၢာ်န့ၣ် 36 ဂၤန့ၣ် တဂၤခံပီနီၤ, အဝဲဒၣ်မၢလီၤဃာ်ယၤကန့ၣ်အဃိသတးဒီးန့ၣ် အဝဲဒၣ်ကလီၤလၢဝဲဒၣ်စ့ဖဲဖဲန့ၣ်န့ၣ်ဒီး 72,000 နီၤ, မ့ၢ်ဝံၤဘျီန့ၣ်ဒီး အဝဲဒၣ်လီၤဆီကဲးတဂၤန့ၣ် အဝဲဒၣ်ဟ့ၣ်လီၤဝဲတမၢနီၤ, တိခိၣ်န့ၣ်ဒီး ပဆိကမိၣ်သးမ့ၢ်ပကဘၣ်ဟ့ၣ်ဖဲလဲၣ်တဂၤလဲၣ်နီၤ, ခါခါဒီးပသ့ၣ်ညါလံနီၤ, ဆိကမိၣ်သးပကဘၣ်ဟ့ၣ်က့ၤလၢပ လၢသုးက့ခိၣ်နီၤ, လၢသုးက့ခိၣ် အဃိသတးဒီးန့ၣ် ယဆိကမိၣ်သးလၢအစ့န့ၣ် အိၣ်တ့ၢ်က့ၤဝဲဒၣ် တမၢယဲၢ်ပီ 79 ဘးန့ၣ် အဝဲဒၣ်ဟ့ၣ်လီၤက့ၤယၤနီၤ လၢတၢ်ဟးထီၣ်ဟးလီၤအဂီၢ်နီၤ, အဃိသတးဒီးန့ၣ်ဒီး ယဆိကမိၣ်သးလၢမ့ၢ်တၢ်ဆံးတၢ်စှၤဘၣ်ဆၣ်နာ်က့ဒီး ပကတဲတ့ၢ်မးလၢမ့ၢ်တၢ်ဟ့ၣ်ဂံၢ်ဟ့ၣ်ဘါက့ၤပပှၤသုးဖိတခါနီၤ, ဘၣ်မတၤဒ်လဲၣ်န့ၣ် ယဲဒၣ်န့ၣ် ယလဲၤလၢတၢ်လီၢ်အါတီၤနီၤ, ဒ်သိးလၢ KNDO ယလဲၤဘၣ်ကိၣ်ပှ့ၤတဘျီခံဘျီက့ၤ, ယလဲၤဟ့ၣ်လီၤဘၣ်လၢ 22 ယလဲၤဟ့ၣ်လီၤဘၣ်က့ၤ 21 လဲၤဟ့ၣ်လီၤဘၣ်က့ၤ, အဃိသတးဒီးတၢ်တခါန့ၣ် ယဆိကမိၣ်သးယ လဲၤပူၤအီၤတသ့ဘၣ်နီၤ, ဘၣ်မတၤလဲၣ် တၢ်တမ့ၢ်အိၣ်ယံၤက့ဘၣ် အိၣ်ထံကျိနံၤက့လီၤ. အဃိသတးဒီးန့ၣ်ဒီး ဖဲပှၤမ့ၢ်ကဆှၢဃီၤန့ၢ်ပှၤသုးဖိကိၣ်ပှ့ၤတဘျီလၢ်လၢ်ဒီး ယဂုာ်ကျဲးစၢးတဲပၠးလၢတၢ်လီၢ်တတီၤအံၤတတီၤအံၤ, အဃိဒီးတၢ်တဘျီညါအံၤဘျးက့လီၤ, ဒိးန့ၢ်ဘၣ်က့လီၤ. အဃိသတးဒီးန့ၣ်ဒီး ဆိကမိၣ်သးလၢ ပှၤဟဲတနံၤညါအံၤန့ၣ် တကူ 36 ဂၤဘၣ်နီၤ သုးခိၣ်, တကူဘၣ် အဂၤဖၣ်န့ၣ်မ့ၢ်အလဲၤဖဲလဲၣ်က့လဲၣ်နီၤ. အဂၤတဖၣ်န့ၣ် အဝဲဘၣ်ဃံမူဒါလၢတၢ်မဲာ်ညါန့ၣ် လၢအထီၣ်တၢ်မၤလိလဲၣ်န့ၣ် အိၣ်တနီၤ, လၢဃုန့ၢ်အဖိမၤကိၣ် ပှ့ၤလၢခိၣ်မံတံၤ, လၢခိၣ်ခီမံတံၤအီၤ လၢအဖိမၤ အဝဲပှ့ၤအီၤအဆိကမိၣ်ဖိနၢ်ဖိ, အဃိန့ၣ်အိၣ်တ့ၢ်ဝဲဖဲအဂၤ 10 လၢ မ့ၢ်အခီပညီတၢ်လုၢ်အိၣ်သးသမူယ့လီၤနီၤ. နီၢ်ကီၢ်ပှၤသုးဖိမံၤသၣ်ဒ်ဟ့ၣ်ယၤဖဲခဲလၢာ်လံ ဘၣ်ဆၣ်န့ၣ် ယဆိကမိၣ်လၢ ပတပာ်ဖျါဘၣ်, တၢ်လၢအကြၢးန့ၣ် ပသ့ၣ်ညါတကြၢးဘၣ် ပသ့ၣ်ညါကန့ၣ်မ့ၢ်နီၤ. အဃိသတးဒီးန့ၣ် ယဆိကမိၣ်သးလၢပတတဲထီလၢၤဘၣ်နီၤ ပကထုးထီၣ်က့လီၤ. ယလဲၤလဲၤဃာ်က့အဝဲအဒီပီၢ်လဲၤလဲၤ, တၢ်နမ့ၢ်ဟ့ၣ်လီၤလၢ အဒီမၢဃုာ်ကီး ဘၣ်ဟးဃုလဲၤနီၤလီၤကဒီးသးတဝီဒီးယၤန့ၣ် ဘၣ်တလိာ်ညါဘၣ်နီၤ. ကဲ ပကစးထီၣ်ဟ့ၣ်ဆိလၢအံၤတဂၤနီၤ, လၢအံၤတဂၤ ခံပီနီၤ. တၢ်ဘျုးလီၤ. မနၤမံမီပျီၢ်သီတၢ်မုာ်ယၤနၤ ကံညါသးမဒုးတၢ်သးက့အိၣ်ကဲးယၤ တၢ်ဘျုး တရူးကံကဲးဖိနီၤ. ပှၤန့ၣ်ဒၣ်ဒုးဘၣ်ဒီးနကမၤတၢ်လၢမူဒါပူၤဖးယံာ်လံနီၤ. ပကွၢ်လၢသးနံၣ်ဒုး တနၤလီၤ စံးဘျုးစံးဖှိၣ်နၤဒိၣ်မးလီၤနီၤ. ကဲ လၢအံၤတဂၤ တၢ်ဘျုး တၢ်ဘျုးလီၤ တရူးကံကဲးဖိ ဒီပုၢ်ဒီဝဲၢ်လၢမၤစၢၤဝဲတဖၣ် ကဘၣ်ဘျုးဘၣ်ဖှိၣ်လၢကစၢ်ယွၤနီၤ. မ့ၢ်တၢ်ဘျုး ကဲ ဆူမဲာ်ညါတဂၤ မ့ၢ်ထံၣ်ဘၣ်ယၤပဘျီယၤနီၤ. တရူးကံကဲးဖိ ခဲကီးပှၤကတဲဝဲပလၢမုၢ်ဒိၣ် မိၢ်ပၢ်တက့ၢ်မၤသံန့ၣ် အဝဲလီၤနီၤ. အဝဲန့ၣ် commando ဖျိ မ့ၢ်ဧါ, ပှၤမူနီၤ, ယသုးခိၣ်မ့ၢ်အဖိဒိၣ်တံၢ်နီၢ်ဝဲ, မ့ၢ်ဧါ အဖိဒိၣ်တံၢ်နီၢ်လီၤနီၤ. တၢ်ဘျုးဒိၣ်မး, တၢ်ဘျုးနီၤ. လၢအံၤတဂၤဒီး အံၤဂၤမ့ၢ်သးလီၤယိာ်ရၤလဲၣ်နၤန့ၣ်, မ့ၢ်သးလီၤယိာ်က့ၤ, တၢ်ဘျုး. တၢ်နီတယၤခံဘ့ၣ်တပျၢ်ဃီနီၤ လၢယိၤတဘၣ်လၢညီတပျၢ်ဃီစိၤလီၤဝဲ. အဝဲန့ၣ်ကသံၣ်သရၣ်, မ့ၢ်ဧါ, ကသံၣ်သရၣ်လံ, မ့ၢ်ဝဲစ့ဃ့နီၤ ကသံၣ်သရၣ်, တၢ်ကဘၣ်အိၣ်ကိးမံၤဝဲနီၤ. တၢ်ဘျုးလီၤ. မ့ၢ်မ့ၢ်မ့ၢ် တၢ်ဘျုးလီၤ. အံၤတဂၤအံၤ မ့ၢ်ပှၤကညီတဂၤနၤတၢ်ဂၤအံၤ, မ့ၢ်သူရၤလဲၣ်နၤ, ဒ့တၢ်ဖး, ပှၤဆိကမိၣ်သးမ့ၢ်လၢကီၢ်လၤမ့ၢ်ဝဲ ပှၤကွၢ်လီၤကီယၤက့ၤ, ပှၤပသံးဖိဧါ, ပှၤလၢထံလီၢ်ကီၢ်ပူၤထံဆါလီၤဝဲန့ၣ်. တၢ်ဘျုး. တဂၤဒုးဘၣ်ယထံၣ်ဘၣ်နၤနီၤ, ကထံၣ်ဘၣ်လိာ်သးဘၣ်ယၤ, တၢ်ဘျုးလီၤနီၤ, ကဲ, အဝဲအံၤန့ၣ်နီၤ ကျိၣ်စ့သ့ၣ်တဖၣ်လၢပနီၤလီၤန့ၣ်နီၤ အိၣ်အဝဲဒၣ်ပှၤကညီခဲလၢာ်ပှဲၤအဂီၢ်လဲၣ် တၢ ခံ သၢ နွံ ယဲၢ် ဃု နွံ ဃိး ခွံ 10 11 12 13 14 15, 15 ဂၤန့ၣ် ခီပညီအိၣ်တ့ၢ်ဒီးအဂၤ 20 ဂီၢ်ဒံးနီၤ, အိၣ်တ့ၢ်အဂၤ 20 ဂီၢ်ဒံး ဆိကမိၣ်လၢစ့န့ၣ် အိၣ်တ့ၢ်ကဆှဲလၢဒ်ယတဒွးလၢၤဘၣ်နီၤ, အိၣ်ဒီး အိၣ်တ့ၢ်ဒံးဒီဒူၣ်ညါမ့ၢ်တဲလိၤလိၤနီၤ, အတမၢန့ၣ်ဒီး ဆိကမိၣ်သးလၢပသုးမီၤစိရိၤဂီၢ်လီၤ, လၢအဝဲ အဂၤဖၣ်ဒီးအဝဲဒၣ်ပ သုးခိၣ်မိၤစဲးနီၤ အဝဲဒၣ်ကကွၢ်နီၤလီၤက့ၤဝဲဒၣ်ပှၤလၢအဟဲတချုးဘၣ်သ့ၣ်တဖၣ်နီၤ, ပှၤလၢအလဲၤထီၣ်တၢ်မၤလိမ့ၢ်ဂ့ၤ, ပှၤလၢအလဲၤဃုအီၣ်ဃးအီၣ်သ့ၣ်တဖၣ်မ့ၢ်ဂ့ၤနီၤ, ပှၤလၢအအိၣ်လၢမူဒါပူၤသ့ၣ်တဖၣ်မ့ၢ်ဂ့ၤ, အဃိသတးဒီးန့ၣ် ဆိကမိၣ်သးလၢပကအးလီၤက့ၤစ့သ့ၣ်တဖၣ်အံၤလၢပသုးခိၣ်အစုပူၤနီၤ, ဒီးအဝဲဒၣ်ကကွၢ်နီၤလီၤက့ၤဝဲဒၣ် ဆူပှၤလၢအတဟဲဘၣ်သ့ၣ်တဖၣ်အအိၣ်နီၤ, ကဲ အဃိသတးဒီးန့ၣ်နီၤ လၢသုကျါနီၤ ပှၤ 16 ဂၤကျါအံၤန့ၣ် ပှၤကကဲခၢၣ်စးလၢအဲၣ်ဒိးကတိၤစံးဘျုးတၢ်အိၣ်ဂၤဂၤဧါ, မၤလၢတဲတၢ်သ့သ့ၣ်နီတဂၤ မၤလၢသုးခိၣ်ယီၤန့ၣ် သုးခိၣ်ယီၤ, မၤနီတစဲးဖိ, ပှၤလၢန့ၣ်တဲ စံးဘျုးစံးဖှိၣ်က့ၤတၢ်စဲးဖိ, ပဒီပုၢ်ဝဲၢ်မၤစၢၤပှၤသ့ၣ်တဖၣ်န့ၣ် မ်ကဘၣ်လၢကစၢ်ယွၤအဘျုးအဖှိၣ်အတၢ်ဆိၣ်ဂ့ၤဆိၣ်ဝါ ကလီၤဘၣ်လၢအလိၤထူးထူးတီၤတီၤ ကအိၣ်ဆူၣ်အိၣ်ချ့မၤန့ၢ်အီၣ်က့ၤထီဘိန့ၣ်တက့ၢ်. တၢ်ဘျုး, တၢ်ဘျုးဖးဒိၣ်လီၤ. အဝဲန့ၣ်မ့ၢ်ဝဲဒၣ် ပသုးခိၣ်တဂၤ အဝဲဒၣ်တၢ်ကတိၤစံးဘျုးစံးဖှိၣ်က့ၤဝဲဒၣ်ပှၤလၢအမၤစၢၤတၢ်သ့ၣ်တဖၣ်န့ၣ်လီၤ. အဃိသတးဒီးယဲဒၣ်သနာ်က့ ယစံးဘျုးဘၣ်သုဒိၣ်မး လၢသုဟ့ၣ်လီၤတ့ၢ်လံသုသးနီၤ လၢထံကီၢ်ဒီးပှၤကလုာ်အဂီၢ်, အဃိသတးဒီးန့ၣ်ဒီး ကဲတ့ၢ်ပှၤလၢအမၤတၢ်ပၢၢ်ဆၢဖိ, ယဲဒၣ်န့ၣ်ဒုး နမၢယခးကျိယခးတဘူၣ်ဘၣ် တဲယဟဲထီၣ်ကၢခိၣ်မးတၢ်ဘှံးသးယကသံ, အဃိသတးဒီးန့ၣ် မ့မ့ၢ်လၢဘၣ်ထီၣ်ခးတၢ်ထီၣ်တုၤတၢ်ဒုး မၤတပ့ၢ်ဘၣ်တဲလိၤလိၤလီၤ မၤတဘူၣ်က့ဘၣ်, အဃိသတးဒီး စံးဘျုးဘၣ်သုဒိၣ်မး လၢသုအဲၣ်တၢ်ဖံးတၢ်မၤတခါအံၤ, ယနာ်သပှၢ်ပှၢ်လၢကစၢ်ယွၤကဆိၣ်ဂ့ၤဆိၣ်ဝါက့ၤသု, ကစၢ်ယွၤကအိၣ်သူၣ်အိၣ်ဖိးသုကိးနီၢ်ဂၤဒဲး, အဃိတနံၤအံၤပကမၤကတၢၢ်က့ၤပတၢ်ဂီၤမူထဲအံၤလီၤနီၤ, တၢ်ဘျုးလီၤ.